စဲးအီၣ်ညၣ် လဲၤခးအီၣ်ညၣ်. အံၤ ပှၤဟဲကၠီၤတၢ်ဖိတၢ်လံၤဒီဒူၣ်, ပှၤဟဲလၢ Nebraska City န့ၣ်, အိၣ်လၢ company ဟဲလံနီၤ, ဟဲလံ guys, အဲၣ်ကလၢပာ်, လဲၤခးညၣ်, ညၣ်ထွါထွါသ့ၣ်မးကွၢ်ဒ့, ဖိဒိၣ်ဟဲလံလၢန့ၣ်. Let's go, guys. လဲၤလံ လဲၤလံ လဲၤလံ. ကညါ မ့ၢ်နံၣ်ဒီးမး ပကစဲးဒိကဒီး ပလဲၤလီၤလံခါန့ၣ်. လဲၤလံ guys, လဲၤကၠီညၣ်လံ, ကၠီညၣ်ခးညၣ်, ဖိဒိၣ်, အဲၣ်ကလၢပာ်, တၢ်ပၢ်, တၢ်ထူ, ဖါတံၢ်အဖီ ပီလိန့ၣ်အီၤ. န့ၣ်ညၣ်ဒီဒူၣ်ဝဲဒၣ်, ဝါ, အကညၣ်ဖိ အကညၣ်ဖိ, အကညၣ်ဖိ, ကညၣ်ဖိအီၣ်မ့ၤလံ, အိၣ်ဒီးအီၣ်မ့ၤလံ, ကညၣ်န့ၣ်ဒီဒူၣ်နီၤ, ဝါ, ဝဲဒၣ်ဘံၣ်ဘံၣ်ပြံဝဲညၣ်ကဲ, အယၤသံ, အန့ၣ်လီၤ, ကနၤလီၤဝဲ ယမ့ၢ်ကွံာ်ထုးကွံာ်ထုးလီၤနီၤ, လၢန့ၣ် ဝဲကဲကွံာ်ထုးခွဲကစၢ်နီၤလၢန့ၣ်, အီၣ်မ့ၤလံ, OK လၢထံကျါန့ၣ်အိၣ်တုၤဒံးလၢ ခိခိၣ်တုၤ ဘၣ်ပၢညါအ့ၣ်က့ၤကီးမးကဒိဒီးလၢပၢညါအ့ၣ်စဲး, OK အီၣ်မ့ၤအီထံလီၤ, န့ၣ်ညၣ်ဒီဒူၣ်, ညၣ်ဒီဒူၣ်လၢန့ၣ်, မၤညၣ်ဖိကစၢ်လၢန့ၣ်, အီထံအီနိ ပအီၣ်မ့ၤအီထံဝံၤလံနီၤ, မ့ၢ်ကအီၣ်မ့ၤအီထံစဲးဖိ ကဲ ပကမၤညၣ်အ့ၣ်ညၣ်ဆံၣ်လီၤက့ၤဂီၤ, အိၣ်လၢတုၤဒံးဒံး ညၣ်အိၣ်ခံတုၤညါ လၢထံကျါတုၤလၢ, ညၣ်က့ၤဖးဒိၣ်ဘ့ၣ်န့ၣ် တၢ်တဘ့ၣ်အံၤကဲန့ၣ်မး ဖးဒိၣ်ဘ့ၣ်, ပရံဝဲဒိၣ်ကတၢၢ်လီၤ မၤတသံဒံးဘၣ်မူလံဒဲန့ၣ်ကွၢ်, ညၣ်လဲၤလဲၤဒီတုၤ, ဝါ ဝါ, ဝါ, တၢ်သူၣ်ဆံၣ်နီၤကွၢ်ညၣ်, လၢပှၤကွၢ်ညၣ်လံ ပှၤကျ့ညၣ်လံ, ဟဲကၠီဘူးလီၤ ဟဲကၠီဘူးလီၤ ဟဲသူ, လၢတတုၤယဲ, ကဒီတုၤန့ၣ်နသုလံ, ပှၤပြၢညၣ်လံ, ကွၢ်ညၣ်ကွၢ်ညၣ်ဒီတုၤ, ဖါတံၢ်ကွၢ်ညၣ်လံ ဖါန့ၣ်လီၤဝဲ, ဝါ လီၤအဲၣ်စု လီၤအဲၣ်စု, ကုကၢကုကၢ ပှၤမၤဘူၣ်ပှၤမၤဘါ ဒီပြၢဝဲမၤညၣ်, တကွၢ်ဘၣ်ဝဲ, အန့ၣ်လီၤ, အန့ၣ်လီၤလဲၣ်, ဒီးလံ, ဝါ, ညၣ်မၤန့ၣ်လီၤကွၢ်နီၣ်တၢ်, ညၣ်ခါကဘျံးပြံကဒံဖိလီၤ ဒီးသုကွၢ်လံ, မ့ၢ်ခဲလၢတဘ့ၣ်မ့ၢ်, OK, ကလဲၤသ့ကၠီဝဲညၣ်ဒ်ပၢနုာ်လၢလ့ၣ်ပူၤဒ်, လၢပှၤပၢအ့ၣ်ဆံၣ်လံ ပှၤထုးလံ, OK, အန့ၣ်လီၤ, တပြံဝဲငါဒ်, ငါဒ်, တၢ်ဘူးကန့ၢ်ဒီး, ဆ့ဒ့ညၣ်လဲၤလဲၤနီၤအံၤ လ့ၣ်အီၤဒီးညၣ်နကွၢ်ဒ်, ညၣ်ညၣ်ညၣ်လၢန့ၣ် ဝဲကၠီညၣ်ဝဲ, ပျီညၣ်, ညၣ်ညၣ်, လၢန့ၣ်အီၤဒီးညၣ်လ့ၣ်, ပာ်လီၤညၣ်လံ ဘ့ၣ်ဘ့ၣ်ဆဲးဝဲညါ, ကနၣ်ကြး, ဟီဒိၣ်ဟဲမုာ်ဧါ နညၣ်ယဲမုာ်, နညၣ်ဒီဒူၣ်အကျီလီၤညၣ်မနုၤမတၤ, ပန့ၢ်ညၣ်ဒီဒူၣ်နကွၢ်ဒ် လ့ၣ်တခိၣ်ပှဲၤပှဲၤ, လ့ၣ်ဝဲပၢအ့ၣ်မးတဝံၤဒံးဘၣ်နကွၢ်ဒ်, ပၢအ့ၣ်သ့ကၢၤလၢန့ၣ်, ပၢတနီၤသ့ကၢၤတနီၤကျီတနီၤ, လ့ၣ်ပှဲၤပှဲၤလ့ၣ်ပူၤလံ, လ့ၣ်တခိၣ်ပှဲၤထါဒီး, လ့ၣ်ကွၢ်, မ့ၢ်လီၤမုၢ်ကီး, နကွၢ်ဒ်, လ့ၣ်တခိၣ်န့ၣ်ဖးဒိၣ်ညါနကွၢ်ဒ်လီၤ ကပှဲၤလီၤဒီး, အဘ့ၣ် 20 ဘျဲၣ်ဝဲဒီး, နၤဃုာ်တကဲလၢၤဒီး, ထံကျိတၢ်တဘိလီၤနီၤအံၤ, သုမ့ၢ်အဲၣ်ဒိးဟဲစဲးအီၤ, သုဘၣ်စဲးယဲလဲၣ်ဒုး ပတဲပၠးသုဘၣ်မး တၢ်ခိၣ်သူတဂၤန့ၣ်, သုစဲးမ့ၢ်သ့တဂၤဒုးအီလီၤ စဲးမ့ၢ်တသ့ဘၣ်တဂၤဒုးအီလီၤ, ညါသရၣ်, လၢတၢ်ကူၣ်ဂ့ၤလီၤဘၣ်ဝဲအံၤ, တၢ်ကူၣ်တၢ်ဟ့ၣ်ကူၣ်ဟ့ၣ်ဖး တဲပၠးဘၣ်, မ့ၢ်သံတဂၤဒုး ကဲတနံၤလီၤ, တယံာ်ဘၣ်တၢ်လီၢ်တၢ်ဘိလီၤ, ဒိဒံး, ဂီၤဒံး, သးကူ, ဒိလၢပူၤဒံး, နကွၢ်ဒံး, တထူၣ်ဆါ, လၢဒံးဘၣ်လၢန့ၣ်အိၣ်ဒံး, လဲၤအဲၣ်ကလၢပၢ်မၤ, စီၤညါမနုၤမတၤ အိၣ်ဒိပာ်လီၤညါ, ဝဲဒုးတၢ်ကူၣ်မဲာ်ဂ့ၤတဂၤဒုးအိၣ်ဘၣ်လီၤဝဲ, တၢ်ကူၣ်မဲာ်တဂ့ၤဘၣ်ဒုး, sorry လီၤ ဒီနံၤကျၢၤခိၣ်တၢ်ခံသးဝဲန့ၣ်, ပဲာ်တမ့ၢ်ဘၣ် မၤတခွဲးလီၤဝဲသ့လီၤ ဒီးသုဟဲမုာ်ဧါ, မုာ်န့ၣ်ညါဒီဒူၣ်ယဲ, အန့ၣ်, အန့ၣ်ဒီး, ဒီးသုဟဲယပဟဲ, တနံၣ်ညါဃုဂၤနီၤ, ဃုဂၤ နံၣ်ညါတလ့ၣ်, နၢ်ဘၣ်လၢၤဘၣ် ဘ့ၣ်20ဘျဲၣ်, ဘူးထီၣ်လၢနံၣ်ညါကဘၣ်ဒီး ဖးန့ၣ်လီၤတနံၤညါ, အီၣ်ဂ့ၤအီၣ်ဝါလီၤဝဲ, It's more than 20, man. Yeah. Quick math, man. That's at least 30. Yeah, right. စဲးကျၢသ့, ဖးန့ၣ်လီၤဝဲဒၣ်, ညါဒုးနကွၢ်လၢလ့ၣ်ပှ့ၤသဲးတၢ်, ဝဲဒၣ်ဟီဒံးထဲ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 ညါညါ, ဒီးသုနပာ်စၢ်စုဖဲညါဖီခိၣ်ဒံး ဒိၣ်ဧါတဒိၣ်ဧါညါဒိၣ်, ထိၣ်သတြီၤသးနတုၤဒံး ထီၣ်စုဒ့ဝဲသ့ၣ် ညါဒုး, ဖးဒိၣ်လဲၤလဲၣ်ညါဒုး, ဒီးလ့ၣ်နကွၢ်ဒံး, ဒီးလ့ၣ် ပှဲၤလ့ၣ်တခါယၤဒီး, ယီၤတပ့ၢ်ဘၣ်လဲၣ်, နံၣ်ညါအမၤယီၤယီၤဒံးဆါမၤပၢၢ် ဘၣ်မၤက့ၤလ့ၣ်လီၤ ဘၣ်ဟးတွံလီၤပှၤ OK နီၤ guys, ပမ့ၢ်က့ၤဒီးမး ပကစးဒိးတစဲးတမှဲၤလီၤဝံၤလီၤ, တၢ်လီၤဆီဒုးအိၣ်လၢၤဘၣ် အိၣ်စဲးအီၣ်ညါလီၤ နံၣ်ညါ နံၣ်ညါကနၣ်လီၤတၢ်ဒိးအီၣ်ပှၤ လၢဒီခီယၤ, ပမၤအီၣ်တကိးညါဖိ, တဲဒ် OK, ဖျါလၢလီၤ ကနၣ်လီၤ ကဲ ပကဒိတၢ်ဂီၤလီၤနီၤ ပၢ်ပတဲတၢ်မူဆိခီ, ကဲဝံၤလံနီၤ guys တၢ်လီၤဆီဒုးအိၣ်နီတမံၤလၢၤဘၣ် ဒိတၢ်မူပှဲၤပှဲၤအံၤလီၤ, OK နီၤ, မၤကတဲတၢ်မူလံ ပကက့ၤလီၤမုၢ်ဟါတၢ်ခံးန့ၢ်ပှၤလံ, လၢန့ၣ်ထံကျိသ့ၣ်တၢ်ခံးလၢာ်လံ, OK, bye bye, bye bye, တဲလံ, OK ဝံၤလံ.